ဆိကတၢၢ်န့ၣ် ယသးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လၢဆၢကတီၢ်နၣ်ရံၣ်အဃိဒီး, ဒီးယစံးဘျုးက့ၤ ဒီးပခိၣ်ပနၢ်, ဒီးပသရၣ်ဒိၣ်, ဒီးအဝဲလၢဟ့ၣ်ယၤတၢ်ခွဲးတၢ်ယာ် တချုးလၢမဟါကအဝဲလဲၤတၢ်ဒီးအဝဲဆဲးလီၤယၤ phone, ဒီးတနွံညါအံၤန့ၣ် ဒီးသရၣ် နမၤမ့ၢ်ချုးဒီး ဟဲ, ဒီးဘါဘူၣ်သကိးဘါသကိးယွၤတဘျီဃီ, ဒီးဟ့ၣ်န့ၢ်တၢ်ကစီၣ်, ဒီးတဲယၤဘျီန့ၣ် ယတူၢ်လိာ်, ဒီး ယဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်အဃိဒီး, ဒီးယစံးဘျုးက့ၤ ဒီးပခိၣ်ပနၢ်, ဒီးဒ်န့ၣ်အသိး ဒီးပစံးဘျုးက့ၤ ဒီးပတၢ်မိၢ်ခရံာ်တၢ်အိၣ်ဖှိၣ်, ဒီးတၢ်အိၣ်ဖှိၣ်ဖိသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. ဒီးလၢ တနံၤညါအံၤန့ၣ် လၢလံာ်စီဆှံတတီၤလၢပာ်ဖျါဝဲဒၣ်လၢ လံာ် 1 ယိၤဟၣ်အဆၢဒိၣ် 4 အဆၢဖိ 7, 1 ယိၤဟၣ်အဆၢဒိၣ် 4 အဆၢဖိ 7, ပှၤလၢတၢ်အဲၣ်အီၤသ့ၣ်ဧၢ, မ်ပအဲၣ်လိာ်ကွံလိာ်ပသးတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံဟဲလၢယွၤ, ဒီးကယဲၢ်ပှၤလၢအအဲၣ်ဝဲတဂၤလၢ်လၢ်န့ၣ် အိၣ်ဖျဲၣ်လၢယွၤ, ဒီးသ့ၣ်ညါယွၤလီၤ. ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. ဒီးယစံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးတဘျီန့ၣ် ယထံၣ်ပှၤတဂၤ, ဒီးအဝဲတဲဝဲဒၣ်, မ့ၢ်ပှၤတဂၤအံၤ, အဝဲပှၤတဂၤန့ၣ် မ့ၢ်ပှၤထူးပှၤတီၤတဂၤလီၤ. ဒီးမ့ၢ်ဘၣ်တဲခ့ခါဆၢကတီၢ် တၢ်အိၣ်သးဒီးတၢ်မၤသးသ့ၣ်တဖၣ်အဃိဒီး, ခီဖျိလၢတၢ်ဒုးတၢ်ယၤသ့ၣ်တဖၣ်အဃိဒီး အဝဲ မ့ၢ်ဘၣ်တဲန့ၣ် အတၢ်ဖိတၢ်လံၤဆဲ ဒီးပှၤထူးပှၤတီၤ တၢ်ကျိၣ်ဧိၤစ့ဧိၤ တၢ်ပီးတၢ်လီသ့ၣ်တဖၣ်ခဲလၢာ်, ဒီးဟးဂီၤကွံာ်ဝဲဒီး တအိၣ်လၢၤဘၣ်, တအိၣ်လီၤတစဲးလၢၤဘၣ်. ဒီးဖဲန့ၣ်အခါန့ၣ် အဝဲသူၣ်ဟးဂီၤသးဟးဂီၤဒီးအဝဲစံးဝဲဒၣ်, လၢညါယတၢ်ဖိတၢ်လံၤဆၢ အိၣ်အါဝဲအခါစ့ၢ်ကီး ယဘၣ်အိၣ်ထဲတၢ်ကိၢ်တၢ်ဂီၤလီၤ. အခဲအံၤယတၢ်ဖိတၢ်လံၤဆၢလၢတအိၣ်လၢၤဘၣ် တၢ်မနုၤမးတအိၣ်လၢၤဘျီန့ၣ်, ယခီၣ်ဘၣ် ယတူၢ်ဘၣ် တၢ်ကိၢ်တၢ်ဂီၤ လၢညါယတၢ်အိၣ်အါကံခဲအံၤတအိၣ်လၢၤဘျီန့ၣ် ယအိၣ်တသ့ဘၣ်. အဝဲတဲဝဲဒၣ်, ဘၣ်ဆၣ်ဒီးအဝဲတဲဝဲဒၣ်လၢခံကတၢၢ်န့ၣ် အဝဲတဲဝဲဒၣ်, ဒီးဆၢကတီၢ်ခဲအံၤန့ၣ် ယဒိးန့ၢ်ဘၣ် ယွၤအတၢ်, ယသ့ၣ်ညါဘၣ်ယွၤအတၢ်အဲၣ်, ယွၤအဲၣ်ယၤထဲလဲၣ်န့ၣ် ယသ့ၣ်ညါဘၣ်. တၢ်ဟီၣ်ခိၣ်တၢ်ထူးတၢ်တီၤမ့ၢ်အိၣ်ထဲလဲၣ်ထဲလဲၣ်, မ့ၢ်တအိၣ်လဲၣ်လဲၣ် ယအိၣ်သ့လံ. ခီဖျိလၢ ယသ့ၣ်ညါဘၣ် လၢယွၤအတၢ်အဲၣ်, ဒီးယွၤအဲၣ်ယၤထဲလဲၣ်, ဒီးယွၤအတၢ်အဲၣ်န့ၣ် မုာ်ဝဲထဲလဲၣ်န့ၣ် ယသ့ၣ်ညါဝဲလံ. အဃိဒီး ဟီၣ်ခိၣ်တၢ်ထူးတၢ်တီၤမ့ၢ်တအိၣ်လၢၤ ယအိၣ်သ့လံ, ဒီးမ့ၢ်အိၣ်လၢၤ ယအိၣ်သ့လံ. ဒီးအဝဲစံးဝဲဒၣ်. အဃိဒီး တနံၤညါအံၤန့ၣ် တၢ်ဂ့ၢ်လၢယအဲၣ်ဒိးစံးဝဲန့ၣ် ယွၤအတၢ်အဲၣ် ဒီးယွၤအတၢ်အဲၣ်မ့ၢ်ဒၣ်တၢ်ယိယိဖိလီၤ. ဘၣ်ဆၣ်သနာ်က့ဒီး အခီပညီန့ၣ်ယိာ်ဝဲ, ဒိၣ်ဝဲလီၤ. ဒီးပမ့ၢ်ဆိကမိၣ်အီၤ ယွၤအတၢ်အဲၣ်လီၤတံၢ်လီၤဆဲးဒီးလၢပတၢ်အိၣ်မူ, ဒီးပကဒိးန့ၢ်ဘၣ်တၢ်မံသူၣ်မံသး ဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤ, မ့ၢ်ဘၣ်တဲ God is love, တၢ်ဝဲအံၤန့ၣ် လံာ်တကျိၤဝဲအံၤန့ၣ် ပထံၣ်ဘၣ်တၢ်လီၢ်အါတီၤလီၤ. တၢ်လီၢ်အါတီၤတနီၤနီၤပကွဲးဃာ်လၢကါ, ဒီးတနီၤနီၤကွဲးဃာ်လၢဟံၣ်, တနီၤနီၤကွဲးဃာ်လၢတၢ်ဘၣ်ကၠိ, ပထံၣ်ဘၣ်ဝဲ. ဒီးလံာ်တကျိၤအံၤန့ၣ် လၢပဖိသၣ်ဆံး ဖိသၣ်လံၤလံၤခါန့ၣ် ပထံၣ်ပသ့ၣ်ညါလံ. ဒီးမ့ၢ်လၢလံာ်တကျိၤအံၤန့ၣ် လံာ်စီဆှံတတီၤအံၤန့ၣ် မ့ၢ်တၢ်လၢအညီအဃိဒီး ပသိၣ်လိဘၣ်ဖိသၣ်ယဲ, အဖုၣ်ကတၢၢ်လီၤ, အညီကတၢၢ်လီၤ. ဒီးဖိသၣ်လၢမ့ၢ်ကတိၤတၢ်မ့ၢ်သ့ဒီး ပသိၣ်လိန့ၢ်အီၤ God is love, ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. ဘုရားသခင်သည် ချစ်ခြင်းမေတ္တာဖြစ်တော်မူ လၢဖိသၣ်ဆံးဆံးထဲဂၤန့ၣ် တၢ်လံာ်စီဆှံတကျိၤဝဲန့ၣ် ပဖးဘၣ်လံ, ပသ့ၣ်ညါလံ, ပတိၤ, ပရူးဘၣ်လံ. ဘၣ်ဆၣ်က့ဒီး လၢအခီပညီအဒိၣ်အယိာ်ဝဲအံၤန့ၣ် တဘျီဘျီပတဆိကမိၣ်ဘၣ်. တၢ်ဝဲအံၤပထံၣ်ညီနုၢ်လံ, တၢ်ဝဲအံၤန့ၣ်ပနၢ်ဟူညီနုၢ်လံအဃိဒီး အခီပညီသ့ၣ်တဖၣ်အံၤန့ၣ် ပတသ့ၣ်ညါ, ပတဆိကမိၣ်လီၤတံၢ်လီၤဆဲးလၢၤဘၣ်. အဃိဒီးမ့ၢ်ကွၢ်က့ၤလၢယွၤအတၢ်အဲၣ်, ဒီးယွၤအဲၣ်ပှၤဟီၣ်ခိၣ်ခဲလၢာ်လီၤ. မ့ၢ်ကွၢ်က့ၤလၢပှၤဟီၣ်ခိၣ်ဖိတနီၤတသ့ၣ်ညါဘၣ်ယွၤအတၢ်အဲၣ်, ကစၢ်ယွၤအဲၣ်ဝဲန့ၣ် အဝဲတသ့ၣ်ညါဒံးဘၣ်. အကစၢ်ယွၤအတၢ်အဲၣ်န့ၣ် ပှၤလၢတသ့ၣ်ညါသ့ၣ်တဖၣ်စ့ၢ်ကီးအိၣ်ဝဲအါမးလီၤ. ဒီးမ့ၢ်ကွၢ်က့ၤလၢ D.L. Moody အဝဲပာ်ဖျါဝဲဒၣ်, D.L. Moody အဝဲစံးဝဲဒၣ်လၢတဘျီန့ၣ် အဝဲသ့ၣ်ဘါတၢ်အဆၢကတီၢ် ဒ်အံၤစၢ်မၠိ, ဒီးအဝဲသ့ၣ်ဘူၣ်ထီၣ် ဘူၣ်ဘါ ဘူၣ်တၢ်ဘါတၢ်အဆၢကတီၢ်န့ၣ် ပှၤအီသံးမုၢ်တဂၤန့ၣ် ဟဲနုာ်လီၤလၢတၢ်ဘၣ်ယိၣ်ကၠိ, ဒီးဟဲနုာ်လီၤတၢ်ဘၣ်ယိၣ်ကၠိဝံၤန့ၣ် အဝဲဟးကွၢ်ဝံၤဒီး အဝဲလီၤဆ့ၣ်နီၤလၢ အလီၢ်အဃိန့ၣ် အဝဲလဲၤဆ့ၣ်နီၤဝဲ, အဝဲကွၢ်ဝံၤဒီး ဆ့ၣ်နီၤဝဲ အဝဲတမၤမနုၤမး အဝဲတတဲနၤမနုၤမး အဝဲဆ့ၣ်နီၤ ဒီးတံၤအီၤမူဒံးအီၤန့ၣ် အဝဲ ဟီတြါ, ဒီးအဝဲဆှၢတၢ်မၤ အဝဲဟ့ၣ်တၢ်ကစီၣ် ဖဲန့ၣ်အခါန့ၣ် ပှၤတဂၤန့ၣ် ပှၤလၢအအိၣ်တံၤမုၣ်တဂၤန့ၣ် အဝဲဟီဆ့ၣ်နီၤဃီ, ဆ့ၣ်နီၤဃီဒီး တၢ်ဘၣ်ယိၣ်ကၠိစံၣ်လီၤကၠိ ဘၣ်ယိၣ်ဝံၤဘျီန့ၣ် ပှၤစၢၤလၢာ်လံ, အဝဲတစၢၤဘၣ်. ဒီးတၢ်အိၣ်ဖှိၣ်သရၣ် တံၤအီၤမူဒံးန့ၣ် လဲၤဆူအအိၣ်ဒီး ဘၣ်မနုၤနဟီလဲၣ်. ဒီးတနံၤညါအံၤတၢ်ကစီၣ်န့ၣ် ဒီးကဲထီၣ်တၢ်ဂံၢ်တၢ်ဘါလၢနဝၤ, ဒီးအဝဲ ပှၤလၢအအိၣ်တံၤမုၣ်တဂၤန့ၣ် အဝဲဆၢထၢၣ်ဝဲဒီးတဲဝဲဒၣ်, တနံၤညါအံၤ နတဲဒၣ် မနုၤမးယတနၢ်ဟူဘၣ်, ယတနၢ်ဟူတၢ်မနုၤမးဘၣ်. ဘၣ်ဆၣ်က့ဒီးလၢနမဲာ်ညါ လၢ ကျဲးစီခိၣ်အမဲာ်ညါန့ၣ် တၢ်လံာ်တကျိၤလၢကွဲးအခါ God is love န့ၣ် ယထံၣ်ဝံၤဒီးယစဉ်းစား ဒီးယဆိကမိၣ် တၢ်တကျိၤဝဲအံၤန့ၣ် မ့ၢ်တၢ်နီၢ်ကီၢ်ဧါ. သံကွၢ်ဝဲတၢ်အိၣ်ဖှိၣ်သရၣ် God is love န့ၣ် မ့ၢ်တၢ်နီၢ်ကီၢ်ဧါ, မ့ၢ်ဝဲတီဝဲဧါ. တံၤအီၤမူဒံးစံးဝဲဒၣ် မ့ၢ်ဝဲတၢ်ဝဲအံၤန့ၣ် မ့ၢ်တၢ်မ့ၢ်တၢ်တီလီၤ. လံာ်စီဆှံစ့ၢ်ကီးပာ်ဖျါဝဲဒၣ်ဒ်န့ၣ်လီၤ. ဒီးအဝဲတဲဝဲဒၣ် မ့ၢ်စံးဒ်န့ၣ်ဒီး ယွၤအတၢ်အဲၣ် အဝဲတဲဝဲဒၣ်လၢ အဲ့ဒီမေတ္တာကို ကျွန်တော်ခံစားခွင့်ရှိလား. ဒ်သိး တၢ်အဲၣ်တၢ်ကွံအဝဲအံၤန့ၣ် ယဒိးန့ၢ်ဝဲကသ့ဧါ. ဒ်သိးကသ့ဝဲ ကသ့ဘၣ်န့ၣ် အဝဲသံကွၢ်ဝဲသရၣ်. ဒီးဖဲန့ၣ်တံၤအီၤမူဒံး အဝဲဆိကမိၣ်ဝဲဒၣ် အိ ယွၤအတၢ်အဲၣ်, ယွၤအတၢ်အဲၣ်အံၤန့ၣ် လၢပဝဲပှၤဟီၣ်ခိၣ်ဖိခဲလၢာ်အဂီၢ်, ဒီးပှၤတဂၤအံၤန့ၣ် အဝဲတသ့ၣ်ညါဒံးဘၣ်. ယွၤအဲၣ်အီၤထဲလဲၣ်န့ၣ် အဝဲတသ့ၣ်ညါ. အဝဲ ဘုရားရဲ့မေတ္တာကို ခံစားခွင့်ရှိနေတာကို သူမသိပါလား. အဝဲဆိကမိၣ်. အဃိဒီးလၢဟီၣ်ခိၣ်အံၤစ့ၢ်ကီး ဒီးပဝဲပှၤဟီၣ်ခိၣ်ဖိခဲလၢာ် ကစၢ်ယွၤအဲၣ်ပှၤလီၤ. အဲၣ်ပှၤထူယိာ်. ဒီးအဃိဒီး ပဝဲလၢပတသ့ၣ်ညါယွၤအတၢ်အဲၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ် ဒီးပသ့ၣ်ညါဝဲဒၣ်လီၤ. အဃိဒီးလၢပကွၢ်က့ၤလၢလံာ်လူၤကၣ်အဆၢဒိၣ် 15 အဆၢဖိ 19 န့ၣ် ဖိသဒါအဂ့ၢ်န့ၣ် ပသ့ၣ်ညါခဲလၢာ်လီၤ. အဝဲဖိသဒါဆိကမိၣ်ဝဲဒၣ် အဝဲတကြၢးဒီး ပၢ်အတၢ်အဲၣ်ဘၣ်. အဝဲလူၤဖဲသးမၤဖဲသး ဖဲဒိးမၤန့ၣ်မၤဝဲဒၣ်. အဃိဒီးအဝဲတကြၢးဒီးယွၤအတၢ်အဲၣ်ဘၣ်. အဝဲဆိကမိၣ်ဝဲဒၣ်န့ၣ်လီၤ. အဃိဒီး တဂီၤညါအံၤန့ၣ် ပကဟံးန့ၢ်တၢ်မၤလိလွံၢ်ဘီ, ဒီးတၢတဘီန့ၣ် God love is uncaused. အခီပညီန့ၣ် ဘုရားရဲ့မေတ္တာက အကြောင်းရင်းမရှိဘူး, ကြောင်းရင်းမရှိဘူး. ယွၤအတၢ်အဲၣ်တအိၣ်ဒီးတၢ်ဂ့ၢ်တၢ်ကျိၤဘၣ်. တမ့ၢ်လၢအဃိဒီးတမ့ၢ်ဘၣ်. အဃိဒီး ပမ့ၢ်ကွၢ်က့ၤလၢတၢ် uncaused အကြောင်းရင်းမရှိဘူး. တမ့ၢ်လၢနလီၤအဲၣ်အဃိတမ့ၢ်ဘၣ်. တမ့ၢ်လၢနထူးနတီၤအဃိဒီးတမ့ၢ်ဘၣ်. တမ့ၢ်လၢနညၣ်အဝါအဃိတမ့ၢ်ဘၣ်. ပကွၢ်က့ၤလၢလံာ်ရိမ့ၤအဆၢဒိၣ် 5 အဆၢဖိ 8 န့ၣ်, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး, ခရံာ်ဒိးသံအသးလၢပဂီၢ်သတးဒီး, ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲပှၤလီၤ. ပယီၤကျိာ်စံးဝဲ အပြစ်ရှိစဉ်ပင် အဝဲအဲၣ်ပှၤလီၤ. တမ့ၢ်လၢပဂံၢ်ပဝါအဃိယွၤအဲၣ်ဘၣ်, တမ့ၢ်လၢပလီၤအဲၣ်အဃိဒီးတမ့ၢ်လၢယွၤအဲၣ်ဘၣ်, တမ့ၢ်လၢပညၣ်အဝါအဃိဒီးတမ့ၢ်ယွၤအဲၣ်ဘၣ်. အကြောင်းမရှိဘဲနဲ့ ချစ်တာ, လှလို့ချစ်တာမဟုတ်ဘူး, ချမ်းသာလို့ချစ်တာမဟုတ်ဘူး, တော်လို့ချစ်တာမဟုတ်ဘူး, uncaused အကြောင်းမရှိဘူး. အဃိဒီးယွၤအတၢ်အဲၣ်အံၤန့ၣ် တမ့ၢ်လၢပဂံၢ်အဃိတမ့ၢ်ဘၣ်, ဒီးပဖျဲးအဃိတမ့ၢ်ဘၣ်. အဃိဒီး မုၢ်ကလံာ်စီဆှံပာ်ဖျါဝဲဒၣ် ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး အပြစ်ရှိစဉ်ပင် အဝဲအဲၣ်ပှၤလီၤ. ဒီး 1 ယိၤဟၣ်အဆၢဒိၣ် 4 အဆၢဖိ 19 န့ၣ် ပာ်ဖျါဝဲဒၣ်, ဖဲန့ၣ်အဝဲဒၣ်အဲၣ်ဆိပှၤလီၤ. အဝဲအဲၣ်ဆိပှၤလီၤ. လံာ်စီဆှံပာ်ဖျါဝဲဒၣ် အဝဲအဲၣ်ဆိပှၤ, ဒီးပအဲၣ်တၢ် ပအဲၣ်တၢ်အဲၣ်တၢ်ကွံလီၤ. အဂ့ၢ်ဒ်အံၤ, အဝဲဒၣ်အဲၣ်ဆိပှၤလီၤ. တၢယိၤဟၣ်အဆၢဒိၣ် 4 အဆၢဖိ 19 န့ၣ် ပာ်ဖျါဝဲဒၣ် အဝဲအဲၣ်ဆိပှၤလီၤ. ဒီးဒ်န့ၣ်အသိးပထံၣ်ဘၣ် လံာ်ဝံယံးရမံယၤအဆၢဒိၣ် 31 အဆၢဖိ 3 န့ၣ်, ယအဲၣ်တ့ၢ်နၤလၢတၢ်အဲၣ်အထူအယိာ်လီၤ. ယွၤအတၢ်အဲၣ်မ့ၢ်တၢ်လီၤလိၢ်လီၤလး, လၢပဂီၢ်ပဝဲကိးဒံနီၢ်ဒဲးအဂီၢ် အဝဲအဲၣ်ပှၤလၢတၢ်အဲၣ်အထူအယိာ်လီၤ. ဒီးတဘျီဘျီပတသ့ၣ်ညါဘၣ် ပတနၢ်ပၢၢ်ဘၣ်, ဒီးယသ့ၣ်ညါအါထီၣ်ယွၤအတၢ်အဲၣ်, ဒီးပလဲၤခီဖျိဘၣ်တၢ်, ပတၢ်အိၣ်မူပတၢ်လဲၤခီဖျိပူၤသ့ၣ်တဖၣ်အပူၤန့ၣ် ဒီးကစၢ်ယွၤဒုးနဲၣ်ပှၤ, ဒီးအဝဲအဲၣ်ပှၤထဲလဲၣ်န့ၣ် အဝဲဒုးနဲၣ်ပှၤ, ဒုးနဲၣ်ပှၤ, ဒုးသ့ၣ်ညါပှၤ, တဘျီဘျီပတသ့ၣ်ညါဘၣ်, တပာ်သူၣ်ပာ်သးဘၣ်, ဒီးလၢပတၢ်အိၣ်မူ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ပတၢ်လဲၤခီဖျိပူၤ, ပတၢ်ကီတၢ်ခဲဒီးပတၢ်လဲၤခီဖျိ အိၣ်ဝဲဒ်လဲၣ်ဒ်လဲၣ် ယွၤမၤစၢၤပှၤ, ဒီးကစၢ်ယွၤအဲၣ်ပှၤလၢ, ဒ်သိးပမ့ၢ်ဘၣ်တဲန့ၣ် တၢ်မၤစၢၤကျဲတအိၣ်ဘၣ်, ဒီးတၢ်ဆိၣ်ဂ့ၤကျဲတအိၣ်ဘၣ်, တဘျီဘျီပဆိကမိၣ်ဒ်န့ၣ်, ဘၣ်ဆၣ်က့ဒီး ဒီးကစၢ်ယွၤမ့ၢ်မၤန့ၣ် တၢ်လၢကျဲတအိၣ်မ့ၢ်ဂ့ၤ, တၢ်လၢပတဆိကမိၣ်မ့ၢ်ဂ့ၤန့ၣ် အဝဲမၤန့ၢ်ပှၤ တုၤမ့ၢ်ဆၢကတီၢ်ဘၣ်န့ၣ် အဝဲသ့ၣ်မၤန့ၢ်ပှၤ, အဝဲအဲၣ်ပှၤထဲလဲၣ်န့ၣ် ဒီးပသ့ၣ်ညါဘၣ်ဝဲ တဆီဘၣ်တဆီ. အဃိဒီး God loves is uncaused, တမ့ၢ်လၢတၢ်ဂ့ၢ်တၢ်ကျိၤအဃိဘၣ်, ဒီးယွၤအတၢ်အဲၣ်အံၤန့ၣ် တအိၣ်ဒီးတၢ်ဂ့ၢ်တၢ်ကျိၤဘၣ်, တမ့ၢ်လၢတၢ်ဂ့ၢ်တၢ်ကျိၤအဃိဘၣ်, အဃိဒီး အကြောင်းမရှိဘဲနဲ့ ချစ်တာ မ့ၢ်တၢ်လီၤလိၢ်လီၤလး, မ့ၢ်တၢ်ဆိၣ်ဂ့ၤလၢပှၤကိးဒံနီၢ်ဒဲး. အဃိဒီးပမ့ၢ်ကွၢ်က့ၤလၢလံာ်လူၤကၣ်အဆၢဒိၣ် 19, ဒီးဖဲန့ၣ်ပထံၣ်ဘၣ် ပထံၣ်ဘၣ်ပှၤဃ့သွဲအခိၣ်လၢမ့ၢ်စီၤၡၤဃဲ, ဒီးအဝဲမ့ၢ်ပှၤတဂၤလၢပှၤ, ဒ်န့ၣ်မ့ၢ်ဘၣ်တဲန့ၣ် ပှၤတရ့အီၤဘၣ်, ဒီးအဝဲဃ့အီၣ်တၢ် ဒ်သိးအဝဲပှၤဒ်မ့ၢ်ပှၤဃ့သွဲတဂၤအသိးဒီး ပှၤကွၢ်အီၤတလိၤဘၣ်, ဒီးပှၤတရ့အီၤဘၣ်, ဒီးအဃိဒီးအဝဲဘၣ်အိၣ်ထဲတဂၤ, ဘၣ်ဆၣ်က့ဒီး ဒီးအဝဲ တုၤမ့ၢ်အဝဲနၢ်ဟူဘၣ်လၢကစၢ်ခရံာ်အဂ့ၢ်ဒီး အဝဲအဲၣ်ဒိးထံၣ်ဝဲကစၢ်ခရံာ်, ဒီးမ့ၢ်ဘၣ်တဲအပူၤန့ၣ် အဝဲလဲၤထံၣ်လိာ်သးဒီးကစၢ်ခရံာ်, ဝံၤအလီၢ်ခံန့ၣ် အဝဲလၢအသးပူၤန့ၣ် အဝဲဒိးန့ၢ်ဘၣ်တၢ်သူၣ်ခုသးခု, ဒိးန့ၢ်ဘၣ်ယွၤအတၢ်အဲၣ် ခရံာ်အတၢ်အဲၣ်လၢအဝဲအပူၤအဃိဒီး တၢ်လၢအဝဲအတၢ်အိၣ်မူအဂီၢ် တကြၢးတဘၣ်ဘၣ် အဝဲဆိကမိၣ်ဝဲဒၣ်, အဝဲဒ်သိးအဝဲတဒိးန့ၢ်ဘူးတၢ်သးခုဒ်န့ၣ်ဘၣ်, အဝဲတဒိးန့ၢ်ဘၣ် ဒ်သိးလၢယွၤအတၢ်အဲၣ်န့ၣ် အဝဲတထံၣ်ဘူး တနၢ်ဟူဘူး တဒိးန့ၢ်ဘူးဘၣ်. ဘၣ်ဆၣ်က့ဒီး တုၤမ့ၢ်အဝဲဒိးန့ၢ်ဘၣ်ဝဲယွၤအတၢ်အဲၣ်တဘျီဃီန့ၣ် တၢ်လၢအဝဲကဘၣ်မၤဝဲမနုၤန့ၣ် အဝဲသ့ၣ်ညါဝဲတဘျီဃီန့ၣ်လီၤ. အခီပညီန့ၣ် လၢအဝဲသ့ၣ်ညါနၢ်ပၢၢ်ဝဲယွၤအတၢ်အဲၣ်, ဒီးအဝဲသ့ၣ်ညါနၢ်ပၢၢ်ဝဲတဘျီဃီဒီး အဝဲအတၢ်အိၣ်မူ လၢအဝဲအတၢ်အိၣ်မူဒီးကဘၣ်အိၣ်မူဒီးကဘၣ်မၤဝဲဒၣ်သ့ၣ်တဖၣ်အံၤန့ၣ် အဝဲသ့ၣ်ညါနၢ်ပၢၢ်ဝဲတဘျီဃီန့ၣ်လီၤ. ဒီးခံဘီတဘီန့ၣ် God love is unlimited. မ့ၢ်ဘၣ်တဲန့ၣ် ယွၤအတၢ်အဲၣ်န့ၣ် အကန့်အသတ်တအိၣ်ဘၣ်, အကန့်အသတ်မရှိ, တၢ်ပာ်ပနီၣ်တအိၣ်ဘၣ်, အကန့်အသတ်တအိၣ်နီတစဲးဘၣ်. ထဲအံၤလီၤ ယကအဲၣ်နၤထဲအံၤလီၤ, ယကအဲၣ်နၤတုၤနသးအိၣ်အနံၣ် 30 ထံၣ်လီၤ, နသးအိၣ်တုၤအနံၣ် 50 ထံၣ်လီၤန့ၣ် ယွၤအကန့်အသတ်တအိၣ်ဘၣ်, unlimited. အဃိဒီးလံာ်ထါစံးထီၣ်ပတြၢၤ 139 အဆၢဖိ 7 တုၤလၢ 10 န့ၣ်, ယကလဲၤပူၤကွံာ်လၢနသးစုလဲၣ်, ဒီးယကဃ့ၢ်ပူၤကွံာ်လၢနမဲာ်ညါစုလဲၣ်. ယမ့ၢ်လဲၤထီၣ်ဘါလၢမူခိၣ်ဒီးနအိၣ်ဖဲန့ၣ်လီၤ. ယမ့ၢ်ဒါလီၤယလီၢ်မံလၢပျုၢ်ပူၤဒီးကွၢ်ကွၢ်, နအိၣ်ဖဲန့ၣ်လီၤ. ယမ့ၢ်ဟံးန့ၢ်မူဂီၤအဒံးဆူဒီး အိၣ်လၢပီၣ်လဲၣ်အကတၢၢ်လီၤ. ဒီးနစုကဆှၢယၤဖဲန့ၣ်စ့ၢ်ကီး, ဒီးနစုထွဲကဟံးဃာ်ယၤလီၤ. အခီပညီန့ၣ် အကန့်အသတ်, ယွၤအတၢ်အဲၣ် တအိၣ်ဒီးအကန့်အသတ်ဘၣ်, ဒီး unlimited. ဒ်န့ၣ်အသိး လၢပတၢ်အိၣ်မူအဂီၢ် ပမ့ၢ်ကွၢ်က့ၤလၢ လံာ်စီၤပီလူးစံးဝဲဒၣ် လံာ်ရိမ့ၤအဆၢဒိၣ် 8 အဆၢဖိ 38 တုၤလၢ 39 န့ၣ်, ရိမ့ၤအဆၢဒိၣ် 8 အဆၢဖိ 38 တုၤလၢ 39 န့ၣ်, အဂ့ၢ်ဒ်အံၤ, ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, တၢ်အစိအကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢအကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလးခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးယွၤအတၢ်အဲၣ်တၢ်ကွံလၢအအိၣ်လၢပကစၢ်ယ့ၣ်ၡူးခရံာ်အပူၤတသ့ဘၣ်လီၤ. စီၤပီလူးပာ်ဖျါဝဲဒၣ် ဒီးယွၤအတၢ်အဲၣ်တၢ်ကွံ unlimited လီၤ. အဃိဒီးလၢပတၢ်အိၣ်မူအဂ့ၢ်, ပအိၣ်မူလၢဟီၣ်ခိၣ်အံၤ, တၢ်လၢမၤတြီဆၢယွၤအတၢ်အဲၣ် တသ့ဘၣ်, ဒီးတအိၣ်ဘၣ်. လောက ဘယ်အရာကမှ ဘုရားရဲ့မေတ္တာ မတားနိုင်၊ မဖြတ်တောက်နိုင်။ ဘုရားရဲ့မေတ္တာကို လောကရဲ့ ဘယ်အရာကမှ မတားဆီးနိုင်သလို မဖြတ်တောက်နိုင်ဘူး။ အဃိဒီးမ့ၢ်ကဘၣ်က့ၤလၢ မုၢ်ကလံၤလူၤကၣ်အဆၢဒိၣ် 15 ဖိသဒါအပၢ်, မ့ၢ်ကွၢ်က့ၤလၢအပၢ်, မ့ၢ်ကွၢ်က့ၤလၢအတၢ်အဲၣ်, ပၢ်အတၢ်အဲၣ်, ဖိသဒါအပၢ်တၢ်အဲၣ်စ့ၢ်ကီး unlimited လီၤ. အဃိဒီး မ့ၢ်ကွၢ်က့ၤလၢအဝဲအပၢ်, အဖိခွါအိၣ်ဖဲ လုၢ်ဖဲအသး မၤဖဲအသး, အဝဲထွဲလီၤလၢဆံ, အဝဲမၤမနုၤလဲၣ် မၤမနုၤလဲၣ် အပၢ်တသ့ၣ်ညါဘၣ်. ဘၣ်ဆၣ်က့ဒီး အပၢ်အိၣ်ခိးဝဲဒၣ်လၢအဖိခွါကဟဲစံၣ်ဝဲဒၣ်အဂီၢ်, တုၤမ့ၢ်ဟဲစံၣ်ဒီး အပၢ်သးခုဝဲဒိၣ်မး, အပၢ်တူၢ်လိာ်ဝဲ, အခီပညီန့ၣ် လၢအပၢ်တၢ်အဲၣ်န့ၣ် unlimited လီၤ. အဝဲမၤဒ်အံၤအဃိဒီး ယတအဲၣ်လၢၤဘၣ်. အဝဲမၤဒ်အံၤအဃိဒီး ယတဟ့ၣ်အီၤလၢၤဘၣ်, တမ့ၢ်ဘၣ်. အဝဲ ပၢ်ယွၤအတၢ်အဲၣ်စ့ၢ်ကီးမ့ၢ်ဒ်န့ၣ်လီၤ. တဘျီဘျီ လၢပတၢ်အိၣ်မူအိၣ်ဂဲၤပူၤ, လၢကစၢ်ယွၤအဲၣ်ပှၤလီၤ. ဒီးကစၢ်ယွၤဆိၣ်ဂ့ၤပှၤ လၢပတၢ်အိၣ်မူအိၣ်ဂဲၤပူၤ, ဒီးပအိၣ်မူ, ဒီးမ့ၢ်မးတဲန့ၣ် တကြၢးဒီးယွၤအတၢ်အဲၣ်ဘၣ်. ဘၣ်ဆၣ်က့ဒီး ဒီးကစၢ်ယွၤအဲၣ်ပှၤလီၤ. ကစၢ်ယွၤဆိၣ်ဂ့ၤပှၤလီၤလိၢ်လီၤလး, ဒီးကစၢ်ယွၤအံးထွဲကွၢ်ထွဲပှၤလီၤတံၢ်လီၤဆဲး, တဘျီဘျီပဆိကမိၣ်ဘၣ်တန့ၢ်ဘၣ်. အဃိဒီးယွၤအတၢ်အဲၣ်အံၤန့ၣ် မ့ၢ်ဒၣ် unlimited လီၤ. ဒီးတၢ်ဘိတဘိန့ၣ် God love is unending. အကတၢၢ်တအိၣ်ဘၣ်. ယွၤအတၢ်အဲၣ်န့ၣ် အကတၢၢ်တအိၣ်ဘၣ်, အဆုံးမရှိတဲ့ချစ်ခြင်း. ဒီးအဃိဒီး လၢပနၢ်ဟူဘူးဘၣ်, ဒီးတဘျီဘျီ ပှၤဒီမါဝၤမ့ၢ်ဂ့ၤ, ဒီးတဘျီဘျီ ဒီးတဂၤဒီးတဂၤမ့ၢ်ဂ့ၤ, အဝဲသ့ၣ်မ့ၢ်အ့ၣ်လိာ်ဝၤလိာ်သးဝံၤဒီး ငါတော့ နင့်ကို မေတ္တာကုန်သွားပြီ, ငါ့မေတ္တာကုန်သွားပြီ, နင့်အပေါ်မှာ ငါ့မေတ္တာကုန်သွားပြီ, ငါ့မေတ္တာခန်းသွားပြီ, ကုန်သွားပြီန့ၣ်, တဘျီဘျီ ပဝဲကဒဲကဒဲတဲဝဲဒၣ်, ငါ့မေတ္တာမရှိတော့ဘူး, နင့်အတွက် ငါ့မေတ္တာမရှိတော့ဘူး. အဃိဒီး မ့ၢ်ကွၢ်က့ၤလၢယွၤအတၢ်အဲၣ်န့ၣ် not unending, အကတၢၢ်တအိၣ်ဘၣ်, အကတၢၢ်တအိၣ်နီတဘျီဘၣ်. အဃိဒီး ဝံယံးရမံယၤအဆၢဒိၣ် 31 အဆၢဖိ 3 န့ၣ် ယအဲၣ်တ့ၢ်နၤလၢတၢ်အဲၣ်အထူအယိာ်လီၤ. ယအဲၣ်တ့ၢ်နၤလၢတၢ်အဲၣ်ထူယိာ်လီၤ. အဃိဒီးမ့ၢ်ကွၢ်က့ၤလၢ လံာ်သးဒူဒၤအဆၢဒိၣ် 3 အဆၢဖိ 22 တုၤလၢ 23 န့ၣ်, မ့ၢ်ယွၤအဘျုးအဖှိၣ်မ့ၢ်အသးတဒုးဘၣ်သရၣ်ဒီး, ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. ယွၤအတၢ်အဲၣ်, ယွၤအတၢ်ဆိၣ်ဂ့ၤသ့ၣ်တဖၣ်အိၣ်ဝဲ ပတၢ်အိၣ်မူကိးနံၤဒဲး, ကိးဆၢကိးကတီၢ်ဒဲးလီၤ. တၢ်ဝဲအံၤန့ၣ် ယွၤအတၢ်အဲၣ်အကတၢၢ်တအိၣ်ဘၣ်. ယွၤအတၢ်အဲၣ်အကတၢၢ်တအိၣ်ဘၣ်လၢပဝဲပတၢ်အိၣ်မူအပူၤဒၣ်လဲာ်န့ၣ် ကစၢ်ယွၤဆိၣ်ဂ့ၤပှၤ မ့ၢ်ကွၢ်က့ၤလၢလံာ်ထါစံးထီၣ်ပတြၢၤ 136, ဒီးထါစံးထီၣ်ပတြၢၤ 136 ပူၤန့ၣ် ပထံၣ်ဘၣ် အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. ပယီၤကျိာ်န့ၣ်စံးဝဲဒၣ် ကရုဏာ, ဘုရားရဲ့မေတ္တာကရုဏာ အစဉ်အမြဲတည်သောကြောင့် ဂုဏ်ကျေးဇူးတော်ကို ချီးမွမ်း. အဘျုးအဖှိၣ်အိၣ်ဝဲလီၤစိၤလီၤထီ, ဖဲန့ၣ် ထါစံးထီၣ်ပတြၢၤ 136 ပူၤန့ၣ် ပထံၣ်ဘၣ်တၢ်ဂ့ၢ်ဝဲန့ၣ် 26 ဘျီ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. 26 ဘျီ, ကရုဏာတော်အစဉ်အမြဲတည်တယ်, ယွၤအဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. ပာ်ဖျါဝဲဒၣ်, အဃိဒီး ယွၤအတၢ်အဲၣ်အံၤန့ၣ် not unending, အကတၢၢ်တအိၣ်ဘၣ်, လၢပဝဲ ကိးဒံၣ်နီၢ်ဂၤဒဲး ဒီးကစၢ်ယွၤအဲၣ်ပှၤ, အဲၣ်ပှၤလၢတၢ်အဲၣ်အထူအယိာ်, အဲၣ်ပှၤတၢ်အဲၣ်လၢအကတၢၢ်တအိၣ်ဘၣ်. အဲၣ်ပှၤလီၤတံၢ်လီၤဆဲးအဃိဒီး, ယွၤအတၢ်အဲၣ်အံၤန့ၣ် ပကဘၣ်ဆိကမိၣ်က့ၤ, ယွၤအဲၣ်ယၤထဲလဲၣ်, ပကဘၣ်ဆိကမိၣ်က့ၤ, လွံၢ်ဘီတဘီဒီးကတၢၢ်တဘီန့ၣ် God love is unchanging, တဆီတလဲနီတဘျီဘၣ်, တဆီတလဲဘၣ်. အဃိဒီးလၢပတၢ်အိၣ်မူအိၣ်ဂဲၤတဘျီဘျီ, ဒီးပတၢ်အဲၣ် ပှၤကညီအတၢ်အဲၣ်ဆီတလဲဝဲသ့, ဒီး တၢ်ထူးတၢ်တီၤအိၣ်အခါတမျိုး, တအိၣ်အခါတမျိုး ကဲထီၣ်ဝဲသ့, ဒီးဒ်န့ၣ်အသိး ဒီးလၢပဝဲ လၢပတၢ်အိၣ်မူအိၣ်ဂဲၤ ဒီးပဖိသ့ၣ်တဖၣ် အနၢ်လိၤ ဒီးအဝဲသ့ၣ်ဒိကနၣ်အခါန့ၣ် ပတၢ်အဲၣ် ဒီးစ့ၢ်ကီး တၢ်အဲၣ် ဒီးအဝဲသ့ၣ်ခီဖျိလၢကနၣ်တၢ်အဃိဒီး ခီဖျိလၢအဝဲသ့ၣ် နၢ်လိၤအဃိဒီး ဒီးပမၤန့ၢ်အီၤတၢ် ပမၤန့ၢ်အီၤတၢ်အမျိုးမျိုး ဘၣ်ဆၣ်က့ဒီး အဲၣ်ဒိးတဲဝဲဒၣ်လၢပဝဲပှၤကညီအတၢ်အဲၣ်န့ၣ် changing အိၣ်ဝဲဒၣ်, ဘၣ်ဆၣ်က့ဒီး God love is unchanging, တဆီတလဲဘၣ်, တၢ်ဆီတလဲတအိၣ်ဘၣ်. ဝံမံကၤအဆၢဒိၣ် 3 အဆၢဖိ 6 န့ၣ်, ဝံမံကၤ, မၤလကံ, sorry, ဝံမၤလကံအဆၢဒိၣ် 3 အဆၢဖိ 6 န့ၣ်, ယဲဒၣ်အံၤယမ့ၢ်ယွၤလီၤ, ယတကဒံကဒါဘၣ်. ယမ့ၢ်ယွၤလီၤ, ယတကဒံကဒါဘၣ်. ဒ်န့ၣ်အသိး လံာ်ယၤကိာ်အဆၢဒိၣ် 1 အဆၢဖိ 17 အပူၤန့ၣ် စ့ၢ်ကီးပာ်ဖျါဝဲဒၣ်, တၢ်ကဒံကဒါမ့ၢ်ဂ့ၤ, တၢ်ဃၣ်က့ၤအကဒုမ့ၢ်ဂ့ၤ, တအိၣ်ဘၣ်ဒီးအီၤဘၣ်. လၢယွၤန့ၣ် တၢ်ကဒံကဒါတအိၣ်, တၢ်ဃၣ်ကဒါက့ၤအကဒုမ့ၢ်ဂ့ၤ, တအိၣ်ဘၣ်ဒီးအီၤဘၣ်. ဒီးယွၤအတၢ်အဲၣ်အံၤန့ၣ် မ့ၢ်တၢ်လီၤတံၢ်လီၤဆဲးလီၤ. မ့ၢ်ယွၤအဲၣ်ပှၤ, ဒီးယွၤအဲၣ်ပှၤလီၤတံၢ်လီၤဆဲးလီၤ. ဒီးမ့ၢ်ကွၢ်က့ၤလၢလံာ်ဧ့ၤဘြံၤအဆၢဒိၣ် 13 အဆၢဖိ 8 န့ၣ်, မဟါဒီးမဆါအံၤ, ဒီးအစိၤစိၤအဃၣ်ဃၣ်န့ၣ် ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်လီၤ. တၢ်ဒ်လီၢ်လီၢ်လီၤ. ကာလအစဉ်အဆက် မပြောင်းလဲတဲ့ဘုရား, ယွၤအတၢ်အဲၣ်တၢ်ကွံ တဆီတလဲနီတဘျီဘၣ်. အိၣ်ဒီးလၢပတၢ်အိၣ်မူအိၣ်ဂဲၤ, တမ့ၢ်လၢပဟံးန့ၢ်တၢ်ခွဲးတၢ်ယာ်အဂီၢ်ဘၣ်. အခွင့်အရေးယူဖို့ မဟုတ်ဘူး. ဘုရား ယွၤအဲၣ်ပှၤလီၤ. ဘုရား ငါ့ကိုချစ်တယ်, ငါကြိုက်သလို အသက်ရှင်မယ်. အခွင့်အရေးယူဖို့ မဟုတ်ဘူး. ဒ်သိးပကနၢ်ပၢၢ်ယွၤအတၢ်အဲၣ်, ဘုရားရဲ့မေတ္တာကို နားလည်ပြီးတော့ ဘုရားရဲ့မေတ္တာနဲ့ ထိုက်တန်တဲ့ အသက်ရှင်ခြင်းဖြစ်ဖို့ ပကဘၣ်အိၣ်မူဝဲဒၣ်လီၤ. ဘုရားက သနားတတ်တဲ့ဘုရား, ဘုရားက ချစ်ခြင်းမေတ္တာကြီးမားတဲ့ဘုရား, ကြိုက်သလို အသက်ရှင်မယ်ဆိုပြီးတော့ ဒီနေ့ ကျွန်တော်တို့ရဲ့ အသက်တာကို ပစ်စလက်ခတ် အသက်ရှင်ဖို့ မဟုတ်ဘူး. ဘုရားရဲ့ ကရုဏာတော်နဲ့ ထိုက်တန်တဲ့ အသက်ရှင်ခြင်းကို အသက်ရှင်ဖို့, ဒ်သိးပကကြၢးဒီးယွၤအတၢ်အဲၣ်, ပကဘၣ်အိၣ်မူဝဲဒၣ်, ပကဘၣ်အိၣ်မူဝဲဒၣ်လီၤတံၢ်လီၤဆဲး, ပကဘၣ်သ့ၣ်ညါယွၤအတၢ်အဲၣ်. မ့ၢ်ကလၢအခီၣ်ထံးန့ၣ် ယတဲဒ်လံအသိးဒီး ပှၤတဂၤအံၤန့ၣ် အဝဲ တချုးလၢအဝဲတသ့ၣ်ညါနၢ်ပၢၢ်ယွၤအတၢ်အဲၣ်ဘၣ်. တၢ်လၢဟီၣ်ခိၣ်တၢ်ထူးတၢ်တီၤမ့ၢ်ဂ့ၤ, ဒီးတၢ်သ့ၣ်တဖၣ်အံၤန့ၣ် မၤကိၢ်မၤဂီၤ, ပူၤလီၤန့ၣ် လၢအဝဲအဂီၢ်န့ၣ် တၢ်ကိၢ်တၢ်ဂီၤလီၤ. ပူၤလီၤဆ့န့ၣ်, ဘၣ်ဆၣ်သနာ်က့ဒီး ဖဲအဝဲနၢ်ပၢၢ်သ့ၣ်ညါနၢ်ပၢၢ်ဝဲယွၤအတၢ်အဲၣ်တဘျီဃီန့ၣ်, တၢ်ဂုၤတၢ်ဂၤသ့ၣ်တဖၣ်, မ့ၢ်ဘၣ်တဲန့ၣ် ဟီၣ်ခိၣ်တၢ်ထူးတၢ်တီၤ, တၢ်သ့ၣ်တဖၣ်အံၤန့ၣ်, တနည်းအားဖြင့် မပူၤလီၤနီၣ်, ပူၤလီၤခြင်း မရှိတော့ဘူး. တၢ်ကိၢ်တၢ်ဂီၤတအိၣ်လၢၤဘၣ်. ခီဖျိလၢယွၤအတၢ်အဲၣ်တၢ်အံၤအဃိဒီး တၢ်လၢတၢ်အိၣ်မူအဝဲတၢ်လဲၤခီဖျိအပူၤ တၢ်လၢကွၢ်ဆၢၣ်မဲာ်ဘၣ်, ဒီးအဝဲတၢ်တူၢ်ဘၣ်သ့ၣ်တဖၣ်အံၤပူၤဒၣ်လဲာ်န့ၣ် အဝဲတူၢ်ဝဲန့ၢ်လံကဲလံ. အဃိဒီး ယွၤအတၢ်အဲၣ်အံၤ မ့ၢ်တၢ်လီၤလိၢ်လီၤလးလၢပဝဲကိးဒံနီၢ်ဒဲး, ဒီးပကသ့ၣ်ညါနၢ်ပၢၢ်ဝဲဒီး ပကမ့ၢ်ဖိသ့ၣ်တဖၣ်လၢပကအိၣ်မူ ကကြၢးဒီးယွၤအတၢ်ဆိၣ်ဂ့ၤ ဒီးကကြၢးဒီးယွၤအတၢ်အဲၣ်အဂီၢ်န့ၣ် ဒီးပကဆိကမိၣ်သကိး လၢပတၢ်အိၣ်မူ, ဒီးလၢပတၢ်အိၣ်မူ လၢပတၢ်လဲၤတၢ်က့ၤ ပတၢ်ဖံးတၢ်မၤသ့ၣ်တဖၣ်အပူၤ, ဒီးပကမ့ၢ်ဖိသ့ၣ်တဖၣ်လၢ ကအိၣ်မူထီၣ်ဘး ဒ်ကစၢ်ယွၤတၢ်ဘၣ်သး ဒီးဒ်သိးပကဒိးန့ၢ်ဘၣ်ဝဲ ယွၤအတၢ်ဆိၣ်ဂ့ၤလၢပတၢ်အိၣ်မူတၢ်လဲၤဆူညါ, ဒ်သိးပကဒိးန့ၢ်ဘၣ်ဝဲတၢ်မံသူၣ်မံသး လၢတၢ်သူၣ်ခုသးခုတၢ်ဘျုးတၢ်ဆိၣ်ဂ့ၤဆိၣ်ဝါလၢပတၢ်အိၣ်မူတၢ်လဲၤဆူညါအဂီၢ် မ့ၢ်တၢ်ဟ့ၣ်ဂံၢ်ဘါတစုဂ့ၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဒဲးန့ၣ်တက့ၢ်. တၢ်ဘျုး